နံၤလၢအဂ့ၤ ကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ Happy New Year ကဒီးစ့လီၤခံသီတသီနီၤ. အဝဲဒၣ်အံၤ တၢ်ကစီၣ်အိၣ်ဒီးတၢ်ကစီၣ်လီၤဆီဆီဖုၣ်ကိာ်ဖိသၢခါနီၤ. ကတဲမးဒ်န့ၣ် တၢ်ကစီၣ်လၢ ကီၢ်ချၢခံခါ ဒီးလၢကီၢ်ကၠီၣ်တဲၣ်ပူၤတခါ ကနၣ်ပၠးတကွၢ် တၢ်ဆီတလဲသးလၢနံၣ်သီလါသီ 2025 ဝဲအံၤန့ၣ် ပမ့ၢ်ကွၢ်က့ၤလၢတၢ်ကွၢ် ပတဲလၢဝံ လၢမုၢ်မဆါတနံၤညါ တၢ်ဟးထီၣ်ကတိၤတၢ် ကၠီၣ်တဲၣ်ကိးဝဲ โหราศาสตร์ ဒူၣ်န့ၣ်နီၤ, โหราศาสตร์ ဒူၣ်န့ၣ် အကတိၤတၢ်ဒီး အဝဲထိၣ်ဝဲဒၣ်ဒီးမုၢ်လဲၤတရံး အဝဲဆၣ်လဲၤတရံး လါလဲၤတရံး က့ၤအိၣ်အလီၢ်ဖုန့ၣ်ဖုန့ၣ် အတဲဝဲဒၣ်ဒီး နတနၢ်ဘၣ်တသ့က့ဘၣ်. ဘၣ်မနုၤလဲၣ် တၢ်ထိၣ်မုၢ်ဒွးလါန့ၣ် အိၣ်လၢခံလၢပျၢၤလံက့နီၤ. အဃိန့ၣ် ယတတဲလၢၤဘၣ်တၢ်ဂ့ၢ်တခါအံၤန့ၣ် ကစးထီၣ်ညီလၢတၢ်ကစီၣ်တၢတခါနီၤ, အဝဲဒၣ်န့ၣ် ဟဲဝဲဒၣ်လၢ Top New Life နီၤ, ခံခါတခါန့ၣ် ဟဲဝဲဒၣ်လၢ DB Swatow, သၢခါတခါန့ၣ်နီၤ, အဝဲဒၣ်ယဟံးန့ၢ်ဝဲဒၣ်လၢတၢ်ကစီၣ် ပတဲဒ်လဲၣ်လၢ One တဲမးလၢ New One Life ယဲလီၤနီၤ, Top New One အအိၣ်ခံခါ, Top New Life တခါ, Top One တခါနီၤ, Top News One တခါ, ဒီးတကးဒံးဘၣ် လၢထံၣ်ထီၣ်အပူၤန့ၣ် လီၤဝဲအါထီၣ်ရုၢ်လီၤ ဒီပုၢ်ဝဲၢ်နီၤ, တၢ်ကစီၣ်လၢသၢခါတခါကတၢၢ်လၢကီၢ်ကၠီၣ်တဲၣ်ပူၤ, အဝဲဒၣ်န့ၣ် တဒိၣ်တဆံးကဟဲဒိဘၣ်ဒီးတဒိၣ်တဆံးဒီး တၢ်လၢကကဲထီၣ်သးန့ၣ် ကၠီၣ်တဲၣ်သူတၢ်ကတိၤဝဲဒၣ်လၢအ percent အါဒိၣ်မးလီၤ. အ percent အါမး, တၢ်တၢတမံၤန့ၣ် Kim Jong Un နီၤ ဂဲၤဆၢထၢၣ်ဒီး အဝဲကတိၤလီၤတၢ်လၢအသုးမုၢ်ဒိၣ်အကျါ, ဒီးလၢပှၤထံဖိကီၢ်ဖိကျါခဲလၢာ်ခဲဆ့နီၤ, အဝဲအိၣ်ဒီးတၢ်ရဲၣ်တၢ်ကျဲၤဖးဒိၣ်လၢကထီဒါဝဲအမဲရကၤတဲာ်တဲာ်ဖျုဖျုဒီးဆူၣ်ဆူၣ်ကိၢ်ကိၢ်န့ၣ်လီၤ. တမ့ၢ်ထီဒါယိယိဘၣ်, ထီဒါဆူၣ်ဆူၣ်ကိၢ်ကိၢ်, ဒီးအသုးခိၣ် အသုးနၢ်လၢဖီလာ်ဒီးပဒိၣ်ပပှၢ် အတၢ်မၤတကပၤဒီးတကပၤန့ၣ် မၢဝဲဒၣ်အကွဲးထီၣ်တၢ်ထီဒါဝဲဒၣ်ကီၢ်အမဲရကၤ သ့လၢကျဲမတၤဒုဘိက့လဲၣ်, ကျဲပှဲၤဘိလဲၣ်, ဒီးဘၣ်မၤဒ်လဲၣ်, အဝဲကတိၤလီၤဝဲလၢတၢ်သးအ့န့ထီၣ်ပူၤဒီးတၢ်သူၣ်ဒူသးဒူအပူၤနီၤ, အပှၤထံဖိကီၢ်ဖိ အပှၤပဒိၣ်ပပှၢ်လၢမၤတၢ်လၢဖီလာ်တၢ်ဝဲကဲကီၢ်ခိၣ်န့ၣ်နီၤ, အဃိသတးန့ၣ် မၢဝဲတၢ်ပတံထီၣ်ကွဲးထီၣ်တၢ်ဂ့ၢ်လၢပကထီဒါကီၢ်အမဲရကၤတဲာ်တဲာ်ဖျုဖျုသ့လၢကျဲမတၤဒုတဘိလဲၣ်, ကဲလၢဆူၣ်ချ့ဝဲၤကျိၤနကထီဒါဒ်လဲၣ်, လၢကူၣ်သ့စဲးလးနကထီဒါဒ်လဲၣ်, လၢသုးနကထီဒါဒ်လဲၣ်, လၢပၢၤကီၢ်နကထီဒါဒ်လဲၣ်, လၢထံဂၤကီၢ်ဂၤအမီၤသီနကထီဒါဒ်လဲၣ်ဒ်န့ၣ်မး, အဃိသတးန့ၣ် အဝဲမၤဝဲဒၣ်လီၤ တၢ်တဘျီညါအံၤဘၣ်ဒီး ကသး တၢ်သးတမံဘၣ်ကအိၣ်ထီၣ်, ကကဲထီၣ်သးခီဖျိလၢအပှၤသုးဖိလၢဆှၢဝဲဒၣ်လၢ Ukraine အတၢ်သံဝဲဒၣ်အါအါဂီၢ်ဂီၢ်ဃီဧါဒီး ပတဲတဘၣ်ဘၣ်တၢ်တခါန့ၣ် ဒီပုၢ်ဝဲၢ်နီၤ. ဒီးအါန့ၢ်အန့ၣ်န့ၣ် Kim Jong Un န့ၣ် အဝဲဒၣ်ကျဲးစၢးသူၣ်ထီၣ်တၢ်ဖီၣ်လီၤစုဃံးထီၣ်ဒီး တံၤသကိးသ့ၣ်တဖၣ်, တၢ်လၢတံၤသကိးဒုး အိၣ်မတၤဒီးလီၤ, ကအိၣ်ဝဲတရူး, ကအိၣ်ဝဲ Iran, ကအိၣ်ဝဲဒၣ် Russia န့ၣ်သနီၤ, ကါဃၢၤဒီး ကအိၣ်ကဒုးတဲတဘၣ်ဘၣ်နီၤ, ကအိၣ်ထူဝဲသဘျုးကီၢ်သၢ ဒီးအဝဲပာ်ကမၣ်စ့ၢ်ကီးဝဲဖးဒိၣ်ဘၣ်ဃးလၢ ကီၢ်အမဲရကၤ ဒီး South Korea ဒီး Japan န့ၣ် တဲဝဲဒၣ် အတၢ်ကူၣ်လၢ North Korea ဖီခိၣ်တလိၤဘၣ် တဲဝဲဒၣ်နီၤ, အတၢ်ကျဲးစၢး အဝဲဒၣ် မၤအါထီၣ်ဒုးဆူၣ်ထီၣ်ဝဲဒၣ် nuclear အတၢ်စုတၢ်ကဝဲၤသ့ၣ်တဖၣ် အပျံၤမတၢ်မသ့က့မ့ၢ်န့ၣ်နဲၣ်, အမၤပျံၤပှၤကညီခးဝဲဃီ ပှၤဘၣ်ပျံၤဘၣ်ဖုးတၢ်လၢအဃိဒီး တၢ်ဒ်အံၤဃီဒီး အဝဲခံတကၠီၤထီၣ်ပျံၤဝဲကျဲးစၢးထီဒါဝဲ, အဝဲဒၣ်ကမ့ၢ်စ့ၢ်ကီးတၢ်ဒုးလၢပကိးလၢ psychology အတၢ်ဒုး สงครามจิตวิทยา ဒီးကကဲထီၣ်သးသ့ဘၣ်မတၤဒ်လဲၣ်, အဝဲဒၣ်တဲလဲၤကိးက့လီၤ, လၢကစၢ်ကျီၢ်န့ၣ်နီၤ အဲၣ်ဒိးဝဲဒၣ်လၢပှၤက interested အထံအကီၢ်, ဒီးတၢ်ကစီၣ်ပိာ်ထွဲန့ၣ် ဘၣ်ဃးလၢ South Korea တခါန့ၣ် တဲဝဲဒၣ် ယုၼ်စုက်ယွင်တဂၤဃီလၢအမ့ၢ်ကီၢ်ခိၣ်လၢတၢ်ပြူထီၣ်လၢအပူၤကွံာ်ခါအံၤန့ၣ် အိၣ်ဒံးလၢအလီၢ်လၤန့ၣ်နီၤ ခါအံၤန့ၣ် အဝဲဒၣ် စိ အဝ့ၢ်ခိၣ်န့ၣ် ကရူစိန့ၣ် ပှၤစံၣ်ညီၣ်ကွီၢ်အဘျီၣ်ဒိၣ်န့ၣ် အ record စဲလီၤအမံၤလၢ ဟ့ၣ်တၢ်ခွဲးတၢ်ယာ်လၢ ကဘၣ်တၢ်လဲၤဖီၣ်ဝဲကီၢ်ခိၣ်တဂၤအံၤန့ၣ်လီၤ. အဝဲကဘၣ်တၢ်ဖီၣ်ကီၢ်ခိၣ်တၢတဘျီလၢအိၣ်ဒံးလၢလီၢ်လၤဒံး ဘၣ်ဒီးတၢ်ကမၣ်န့ၣ် အကအါဒိၣ်မးလီၤ. တတဲအါလၢၤဘၣ်နီၤ. အဝဲန့ၣ်တၢ်ကစီၣ်တၢတခါ, ခံခါတခါန့ၣ် ဘၣ်ဃးကဒီးဝဲဒၣ်လၢ Donald Trump လၢကီၢ်အမဲရကၤနီၤ, အံၤတခါအံၤန့ၣ် Donald Trump တမၤတၢ်ဒံးဘၣ်, ကဘၣ်စးထီၣ်အၢၣ်လီၤသးဒီးကဖီၣ်ထီၣ်တၢ်ဖံးတၢ်မၤလၢအသီ 20 တလါညါအံၤ ဘၣ်ဆၣ်သနာ်က့နီၤ, အဝဲဒၣ်ဟဲကတိၤလီၤတၢ်တခါနီၤ ပာ်ဖျါထီၣ်အ mission တခါလၢဘၣ်ဃးလၢ visa နီၤ, visa လၢ ပှၤဃ့ၢ်မှံဟးဖျိးလဲၤအိၣ်လၢအထံအကီၢ်သ့ၣ်တဖၣ်ကိးဝဲလၢ H-1B တခါန့ၣ်နီၤ, တဲဝဲဒၣ်ထံၣ်ဃုာ်ဝဲဒၣ်ကစီဒီနီၤ, တဲဝဲဒၣ်ဒ်န့ၣ် အခီၣ်ထံးဒုး တမျိုး အခီၣ်ထံးဒုးတဲဝဲတဲတဲဖျုဖျုလီၤ, မၤလဲၤမၤက့ၤမ့ၢ် မၤက့ၤအပိၢ်ဒ်လဲၣ်နီၤ, ဒီးပှၤလၢအအိၣ်ဘၣ်တကိး ပဒိၣ်ပပှၢ်သ့ၣ်တဖၣ် သုးဖိ သံၣ်ဖိသ့ၣ်တဖၣ်န့ၣ် ဘၣ်ယိၣ်န့ၢ်တၢ်လၢ Donald Trump အဂီၢ်လၢ အဝဲဒၣ်ကဒိးန့ၢ်ဝဲဒၣ်တၢ်ကလံၤန့ၢ်ကလွဲန့ၢ်လၢ Elon Musk န့ၣ် အတလၢာ်အဃိ, ဘၣ်မနုၤလဲၣ်လၢအပူၤကွံာ်န့ၣ် ပှၤ Elon Musk အ company ဖးဒိၣ်ဖျၢၣ်လၢအကူၣ်ဘၣ်ကူၣ်သ့ကတၢၢ်လၢဟီၣ်ခိၣ်ဒီဘ့ၣ်အံၤ, အဝဲဒၣ်မ့ၢ်ဝဲပှၤဃ့ၢ်မှံဟးဖျိးစ့ၢ်ကီးလီၤ. အဝဲဟဲနုာ်ဃီၤလၢကီၢ်အမဲရကၤပူၤန့ၣ် သူအီၤဝဲဒၣ် H-1B အ visa ယ့ၢ်လီၤ. H-1B visa မ့ၢ်တၢ်မတၤဒုးလဲၣ်ဒီး ဒီပုၢ်ဝဲၢ်ဒုး ကသ့ၣ်ညါဒီး ဘၣ်ဃးလၢကၠီၣ်တဲၣ်ကိး အဝဲဒၣ် ผู้อพยพ กลุ่มผู้อพยพ အတၢ်ခွဲးတၢ်ယာ်, ဒီးဟဲကီးမၤတၢ်လၢ ကီၢ်အမဲရကၤနာ်က့န့ၣ် အဝဲဒၣ်ကန့ၢ်ဘၣ်ဝဲဒၣ် တၢ်မၤ တၢ်ဘူးတၢ်လဲန့ၣ် စှၤနီၣ်ပှၤအမဲရကၤဖိ, အဝဲဒၣ်န့ၣ်မ့ၢ်တၢ်ပာ်ပနီၣ်ဝဲဒၣ်ဒ်န့ၣ်, အဝဲဒၣ်န့ၣ်ဘၣ်ဃးလၢ H-1B အကံၢ်အလဲလၢအကိာ်ပူၤနီၤ, ယတဃုသ့ၣ်ညါဘၣ်လၢလၢာ်ဆ့ဆ့ဒံးက့ဘၣ်နီၤ, ဒီပုၢ်ဝဲၢ်မ့ၢ်သ့ၣ်ညါဒီး comment တဲကျၢၤလီၤက့ၤသးက့နီၤ, ကစံးဘျုးနၤဒိၣ်ကတၢၢ်. ဒီးအဲၣ်ဒိးတဲဝဲဒ်အံၤနီၤ, တုၤလၢ Trump ကဲထီၣ်ခိၣ်နၢ်တဘျီဃီဃီန့ၣ် အဝဲဒၣ်ဆိကမိၣ်ထံက့ၤတၢ်ဝးဝးဖဲလၢအဟးကတိၤလီၤတၢ်အခါန့ၣ် တၢ်ကနီၤက့ၤကွံာ်ပှၤလၢ အခီပညီတပျဲနုာ်ဃီၤပှၤဃ့ၢ်မှံဟးဖျိးဘၣ်, ပှၤလၢအအိၣ်ဝဲဒူၣ်န့ၣ် တမ့ၢ်လၢအနီၤက့ၤဝဲက့ဘၣ်, မ့ၢ်ဘၣ်တၢ်သိၣ်တၢ်သီတၢ်ဘျၢန့ၣ်နီၤ. အဃိသတးန့ၣ် သနာ်က့န့ၣ် ထံၣ်ဝဲဒၣ်လၢအဂ့ၤလီၤ. ဘၣ်မတၤဒ်လဲၣ်, အတဒိၣ်စိနီၣ်မ့ၢ်ပှၤအမဲရကၤဖိဘၣ်, အဝဲသ့ၣ် ဖံးမၤတၢ်ဒီးန့ၢ်ဝဲတၢ်ဘူးတၢ်လဲဒ်သိး တၢ်လၢကြၢးဒီးအဝဲသ့ၣ်အသိး, မ့ၢ်ဝဲကီၢ်သၢဘ့ၣ်တဘ့ၣ်လၢအဝဲသ့ၣ်ဂီၢ်, ဘၣ်ဆၣ်သနာ်က့ company ဖးဒိၣ်တၢ်ကူၣ်ဘၣ်ကူၣ်သ့အပတီၢ် ထီၣ်ကတၢၢ်လဲၤလၢလါပူၤလၢဆၣ်ပူၤဒီးသူၣ်ထီၣ်တၢ်စုတၢ်ကဝဲၤလၢအပတီၢ်ထီလၢ အမံၤလၢ Elon Musk လၢအဆှၢလီၤဝဲဒၣ် Trump လၢကဒိးတၢ်ဃုထၢတဘျီညါအံၤ လၢကျိၣ်လၢစ့မ့ၢ်ဂ့ၤ လၢတၢ်သဘျုးကပၤမ့ၢ်ဂ့ၤန့ၣ် အဝဲဒၣ်ဟဲထီၣ်ကတိၤတၢ်နီၤ တချုးလၢဖီၣ်ထီၣ်မူဒါဘၣ် Trump န့ၣ် ကပာ်ထီၣ်အဝဲသ့ၣ်လၢ အဝဲကဟဲ control ဝဲဒၣ်ဘၣ်ဃးလၢ ပဒိၣ်အတၢ်ဖံးတၢ်မၤ မ့ၢ်အဂ့ၤတုၤလဲၣ်တဂ့ၤတုၤလဲၣ်ဒီး လၢာ်ဃုာ်ဒီးထံဂၤကီၢ်ဂၤတၢ်ဘၣ်ထွဲဒီးထံကီၢ်တၢ်ဂၢၢ်တၢ်ကျၢၤ Elon Musk အခၢၣ်စး အဝဲဒၣ်န့ၣ် ဘၣ်တၢ်ဟ့ၣ်အီၤလီၢ်ဆ့ၣ်နီၤလၢဘျီၣ်ဝါ သနာ်က့န့ၣ် Trump အပှၤန့ၣ် အိၣ်ဒီးတၢ်ဘၣ်ယိၣ်ဒိၣ်မး အကတၢၢ်တမံၤဒီးန့ၣ် Elon Musk နီၤ Elon Musk န့ၣ် ဟဲထီၣ်ကတိၤဝဲဒၣ်တၢ်တခါအံၤ ဘၣ်ဒိဝဲဒၣ်ပှၤအမဲရကၤ တစဲးဖိနၤဧၢနီၤ တဲဝဲဒၣ် တၢ်လၢပှၤကီၢ်အမဲရကၤန့ၣ် အဝဲဒၣ်တၢ်ယူာ်ထီၣ်ထီပှၤကညီယိယိဖိတဒူၣ်န့ၣ်လီၤ. မ့မ့ၢ်ပှၤလၢအအိၣ်ဒီးတၢ်ဖျဲးတၢ်သ့တၢ် number one ဒူၣ်ဒူၣ်န့ၣ် တၢ်တဟ့ၣ်ဝဲဒၣ်တၢ်အရ့ဒိၣ်ဘၣ်. တၢ်ကတိၤကအံၤန့ၣ် အဝဲဘၣ်ဒိဝဲပှၤထံဖိကီၢ်ဖိလၢကီၢ်အမဲရကၤ ပှၤအမဲရကၤဖိနၤဧၢနီၤ ပှၤတဆၢမ့ၢ်အတၢ်ကူၣ်ယါလီၤ. အခီၣ်ထံးခီၣ်ဘိဒီး တုၤမ့ၢ်လၢအအိၣ်လၢ အမဲရကၤဒီး အဝဲဟဲနုာ်လီၤကဲပှၤဘၣ်ကီဘၣ်ခဲဒီး အခါအံၤ အခီပနံၣ်လဲၤထီၣ်လဲၤထီဘျီ ကူၣ်ဘၣ်ကူၣ်သ့ဒီး ကဟဲ control က့ၤလၢအမဲရကၤအကီၢ်ညါန့ၣ် အဝဲန့ၣ်မ့ၢ်ဒၣ်တၢ်သံကွၢ်လၢတၢ်စံးဆၢတအိၣ်ဒံးဘၣ်န့ၣ်လီၤ. အဝဲဒၣ်ခံမံၤတမံၤ အကတၢၢ်တမံၤ တၢ်ကစီၣ်ဖုၣ်ကိာ်ဖိကတၢၢ်တမံၤန့ၣ် မ့ၢ်ဝဲဒၣ် ကီၢ်ကၠီၣ်တဲၣ် အကီၢ်ခိၣ် 32 ဂၤတဂၤ အဝဲဒၣ်မ့ၢ်ဝဲဒၣ်တၢ်ပဲာ်ထံနီၤဖးချီလီၤနီၤ. ပကကွၢ်ဘၣ်ခဲခဲအံၤ ပကထံၣ်ဘၣ်လၢ media ပူၤလၢ TikTok လၢ reel Facebook reel ပူၤလၢ page အပူၤလၢမနုၤလဲၣ်သ့ၣ်ညါဘၣ်တၢ်ကစီၣ် သန့ၤဒီဒူၣ်ဒီထၢပာ်ဖျါထီၣ်ဝဲဒၣ် ဖါတံၢ်တဂၤ လူတူၢ်ပကိးမးနီၤ လူတူၢ်လၢအမ့ၢ်ခါအံၤဝဲက့ၤကဲ องคมนตรี တၢ်လၢ องคมนตรี န့ၣ် ပှၤလၢအဘၣ်ဃးဒီး စီၤပၤအနူၢ်ထီပြးသး မ့ၢ်ပှၤဟ့ၣ်ကူၣ်ဟ့ၣ်ဖးပှၤဘၣ်မူဘၣ်ဒါပတီၢ်ဖးဒိၣ်ဖးထီ ဒီးအတၢ်စံးတၢ်ကတိၤသ့ၣ်တဖၣ်န့ၣ် တဲတဲဖျုဖျုကဲထီၣ်တၢ်ဘၣ်သူၣ်ဘၣ်သးလၢညါန့ၣ် ပှၤတဘၣ်သးအီၤဘၣ်နၤဧၢ, ပှၤတဲဆူးတဲဆါအအိၣ်, မ့မ့ၢ်တုၤလၢခဲခဲအံၤန့ၣ် ပှၤပာ်ဖျါထီၣ်ထဲအတၢ်ဂ့ၤတၢ်ဝါလၢအမၤဝဲသ့ၣ်တဖၣ်န့ၣ် တကစၢ်တဲဝဲလိၤလိၤသး သးတမ့ၢ်ပှၤမၤထံရူၢ်ကီၢ်သဲး, သးတဲတၢ်တသ့ဘၣ်, သးတဲတၢ်မုာ်မုာ်တသ့ဘၣ်, သးမၤတၢ်လၢထံကီၢ်ဂီၤ, သးကဲသုး, တဲဝဲဒၣ်လိၤလိၤ, သးမၤ, ဟ့ၣ်လီၤသး, တခါတကးဘၣ်, အ action တဘျုးမံၤလၢဘၣ်တၢ်ပာ်ဖျါထီၣ် ဘၣ်တၢ်ယူၤထီၣ်ထီက့ၤအီၤလၢခါခါအံၤ ဆူၣ်ထီၣ်ရုရုလီၤ ဖဲနံၣ်သီလါသီဟဲန့ၣ် လဲၤကွၢ်ပၠးကွၢ်လၢ TikTok အပူၤသ့ၣ်တဖၣ်န့ၣ်, တၢ်ဂ့ၢ်တခါန့ၣ် ကကဲထီၣ်ဝဲတၢ်ဆီတလဲအသး ဒ်သိးယပဲာ်ထံနီၤဖးလၢမဟါတ clip န့ၣ်သ့လီၤနီၤ, ကီၢ်ခိၣ်အသီတဂၤ, တမ့ၢ်ပှၤထံရူၢ်ကီၢ်သဲးဘၣ်. ပကတဲမး မ့ၢ်ဝဲဒၣ် သုးခိၣ်လီၢ်လံၤတဂၤဒီး ကီၢ်ခိၣ်လီၢ်လံၤတဂၤ ဟဲက့ၤကဒါက့ၤ, အဝဲအလီၢ်လၤအိၣ်ဒိၣ်မး, ပကတဲမးလၢအဝဲဒၣ်န့ၣ် အတၢ် တမ့ၢ်လၢအဟးထီၣ် ဟးထီၣ်ဒီးစံၣ်ထီၣ်ကွံာ်ခဲလၢာ်ခဲဆ့တမ့ၢ်ဘၣ်, အဝဲဒၣ်အတၢ်ဘၣ်ထွဲဘၣ်ဃးဒီး ဖါတံၢ်န့ၣ် ကဘၣ်အိၣ်ဒံးတဖၣ်ဖၣ်ဒံး ဒ်သိးလၢအပူၤကွံာ်, ပကတဲမးဒ်န့ၣ် တၢ်ဘၣ်မနုၤလဲၣ်ခါအံၤန့ၣ် တၢ်ကီတၢ်ခဲအိၣ်ထီၣ်ဝဲဒီးဒုးဒ့ဒီဝဲဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အခိၣ်နူာ်အသး, ပှၤထံဖိကီၢ်ဖိအတၢ်နာ်န့ၢ်ဒီးစှၤလီၤ, မ့ၢ် ပကတဲမးတၢ်ဒုးခံကပၤ, တၢ်ဒုးလၢသုးမုၢ်ဒိၣ်ဒီးတၢ်ဒုးလၢပှၤဂဲၤထံရူၢ်ကီၢ်သဲး ပှၤဂဲၤထံရူၢ်ကီၢ်သဲးဒ်သိး ဖုၣ်ထါအဖါတံၢ်လၢ ပှၤဆှၢတၢ်မ့ၢ်ဝဲဒၣ် คุณทักษิณ ชินวัตร ပှၤဂဲၤထံရူၢ်ကီၢ်သဲး, ပှၤတၢ်စိတၢ်ကမီၤလၢအဝဲတကပၤ ဘၣ်ဃးလၢ သိၣ်ဒူတကပၤ, တသ့ၣ်ညါအမံၤဘၣ်, ဆိကမိၣ်သးကမ့ၢ်ဒၣ်တၢ်အဝဲလူတူၢ်န့ၣ်လီၤ, အခိၣ်ကျၢၢ်ဖဲန့ၣ်လီၤ. တၢ်စိတၢ်ကမီၤ အဂ့ၤကိးကပၤဒဲးလီၤ, အမၤဝဲမ့ၢ်နၢၤ မၤဝဲမ့ၢ်သ့ အလဲၤဂ့ၤကိးကပၤဒဲး, ဘၣ်ဆၣ်သနာ်က့နီၤ, ဘၣ်တၢ်ပာ်ပနီၣ်ကွၢ်စိ ထံၣ်စိကွၢ်ဖျါဝဲဒီး တၢ်သ့တၢ်စိတၢ်ကမီၤန့ၣ် မ့ၢ်တၢ်လၢအဂုၤက့ၤအလီၢ်ခံ တၢ်လဲၤထီၣ်လဲၤထီဂုၤက့ၤအလီၢ်ခံ, ဒီးမ့ၢ်တၢ်ဖှီညၣ်ကွံာ်ဝဲဒၣ် ပတဲဒ်လဲၣ် ထံကီၢ်တၢ်ဘျၢ ဒီးဘၣ်တၢ်ကွဲးက့ၤအီၤလၢပှၤဂုၢ်တၢ်စိတၢ်ကမီၤတဒူၣ်န့ၣ် လၢအသီ, ကန့ၣ်န့ၣ် မ့ၢ်တၢ်လၢအက့ၤဂုၤကဒါလီၢ်ခံ, အဃိသတးန့ၣ် တကြၢးဘၣ်ကန့ၣ်နီၤ, အဝဲတကပၤဒီးကျဲးစၢး သူၣ်ထီၣ်ထံကီၢ်တၢ်ဘျၢလၢ ကတြီဆၢအံၤတကပၤဃီဒီး သူၣ်ထီၣ်တၢ်အဲၣ်ထံအဲၣ်ကီၢ်, တၢ်ဂ့ၢ်အခီၣ်ထံးန့ၣ် ပကတဲတၢ်ကဲထီၣ်သးခီၣ်ထံးန့ၣ် အအိၣ်လံ, အိၣ်ဃဲးဃဲး နာ်က့မၤတသ့ဘၣ်, တၢ်လၢမၤသ့န့ၣ် ကဲထီၣ်ဝဲသးဖဲ Cambodia ဒီးယိၤကီၢ်အဆၢတၢ်ဂ့ၢ် စီၤပၤအတၢ်ဟ့ၣ်လီၤတၢ်ကလုၢ်လီၤတံၢ်လီၤဆဲး စီၤပၤခွံဂၤတဂၤဟ့ၣ်လီၤဝဲဒၣ်တၢ်ကလုၢ်န့ၣ် ကီၢ်ကူးဒီးဟီၣ်ကဝီၤလၢပီၣ်လဲၣ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ယိၤအတၢ်ခဲလၢာ်ခဲဆ့ဒီး ဟီၣ်ခိၣ်ဂီၤန့ၣ် ကဘၣ်ကၠူအီၣ်နၢ်အီၣ်ဝဲဒၣ်လၢ အဝဲဒၣ်တၢ်အၢၣ်လီၤ Geneva အတၢ်အၢၣ်လီၤနံၣ်အဝဲန့ၣ်ဝဲန့ၣ်လီၤ. စီၤပၤန့ၣ်ကွဲးလီၤဝဲဒၣ်ဖဲ မ့ၢ်ဘိးဒးနံၣ် 2516 မ့ၢ်တကမၣ်ဘၣ်. ကွဲးလီၤဝဲဒီးပှၤအါပဒိၣ်သ့ၣ်တဖၣ်န့ၣ် လူၤထွဲဝဲ အိၣ်ဒၣ်တၢ်ဖးတံၢ်ထၣ်စံးအစိၤဒီးတၢ်ဆဲးအဲၣ်နီၤ အဝဲဒၣ်တလူၤထွဲဝဲဘၣ်. ဒီးအဝဲလဲၤမၤဒီးတၢ်အၢၣ်လီၤဒီး Cambodia ဒီး ဝံၤဘျီ Cambodia ဟဲဂုာ်ဃီၤသူၣ်ထီၣ်တၢ်လၢပီၣ်လဲၣ်ပူၤန့ၣ် ဟဲဃီၤဝဲအကံလိ 160,000 ကံလိမ့ၢ် အဃိန့ၣ် တဒုးမံသူၣ်မံသးဝဲ ပှၤလၢအဲၣ်ထံအဲၣ်ကီၢ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်ဘၣ် သုးလီၢ်လံၤမ့ၢ်ဂ့ၤ, ဒီးပှၤကူၣ်ဘၣ်ကူၣ်သ့လၢအမၤတၢ်ကစီၣ်မ့ၢ်ဂ့ၤ, ဒီးသရၣ်ဖးဒိၣ်လၢသိၣ်လိတၢ်လၢ university မ့ၢ်ဂ့ၤ, ထံၣ်ဝဲဒၣ်လၢလီၤတံၢ်တၢ်တခါအံၤန့ၣ် ယိၤကဘၣ် အတနၢၤခဲဘိဒံဘၣ် တုၤလၢနမၤတၢ်အၢၣ်လီၤယါန့ၣ်, ဒီး စီၤပၤတၢ်ကလုၢ်မ့ၢ်ဝဲဒၣ်တမံၤတမံၤန့ၣ် ပကကၠိဝဲဒၣ်ဟီၣ်ခိၣ်ဂီၤတဘ့ၣ်လၢ ဘၣ်တၢ်ပာ်ပနီၣ်အီၤန့ၣ်လီၤ. တဲလိာ်သးလၢကဲဘျုးကဲဖှိၣ် မ့ၢ်တဘၣ်ဒိလိာ်သးနီတပၤဘၣ်န့ၣ် ပှၤခံဖုတသ့ဘၣ် ထံဖိကီၢ်ဖိ အတၢ်ဘၣ်သူၣ်ဘၣ်သးတၢ်ထံၣ်ဃုကဘၣ်အိၣ်, ဘၣ်ဆၣ်သနာ်က့နီၤ ပဒိၣ်ဖဲန့ၣ်အစိၤန့ၣ် အဝဲလဲၤမၤဝဲဒၣ်တၢ်အၢၣ်လီၤလီၤလီၤဆီဆီ လၢထံဖိကီၢ်ဖိတသ့ၣ်ညါဘၣ်. ဒီးဝံၤန့ၣ် ခဲဘိဒံကွဲးကဒါဝဲဟီၣ်ခိၣ်ဂီၤန့ၣ် အီၣ်န့ၢ်ဝဲဒၣ်ယိၤအပီၣ်လဲၣ် လၢထံကျါန့ၣ် န့ၢ်ဝဲဒၣ် 16000 အကံလိမ့ၢ် ခဲလၢာ်ခဲဆ့ တဘၣ်ပှၤသးဘၣ်နၤဧၢ, တၢ်တခါအံၤ ခံမံၤတမံၤန့ၣ် ဟးထီၣ်ဟ့ၣ်လီၤလၢတၢ်ကစီၣ်ဒီး ဖါတံၢ် ထၣ်စ့ၣ် ၶံနဝၣ်န့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ပတဲလိာ်သးမ့ၢ်တသ့ဘၣ် အိၣ်ဒၣ်တၢ်လၢတၢ်စံၣ်ညီၣ်လၢ အဝဲ စၢဖှိၣ်ကရၢအစံၣ်ညီၣ်ကွီၢ် ကဘၣ်စံၣ်ညီၣ်န့ၢ်ပှၤ, တမ့ၢ်လၢပကစၢ်ကီၢ်ခံဘ့ၣ်စံၣ်ညီၣ်သ့ဘၣ်. အဝဲန့ၣ်ဒ်ဒုးထွဲချဲဒီးပှၤကူၣ်ဘၣ်ကူၣ်သ့ဒီးပှၤ သရၣ်ဖးဒိၣ်လၢသိၣ်လိတၢ်လၢ college ကၠိသ့ၣ်တဖၣ်န့ၣ် တဲဝဲဒၣ်မ့ၢ်မၤယါန့ၣ်ဒ်သိးလၢအပူၤကွံာ်န့ၣ်ဧါ, ဒ်သိးလၢနအၢၣ်လီၤဝဲဒၣ် Cambodia လၢ နမၤဒ်လဲၣ်ဒ်လဲၣ်ဒီး ယအၢၣ်လီၤလီၤ ခီပညီဒ်န့ၣ်, အဃိသတးန့ၣ် လၢ เขาพระวิหาร တၢ်လီၢ်တၢ်ကျဲန့ၣ် Cambodia သူၣ်ထီၣ်သူၣ်ထီၣ်ယိၤတတဲနီတမံၤဘၣ်, မုၢ်တနံၤယိၤထီၣ်ရူၢ်ထီၣ်တ့ယိၤ, ခမ့ၢ် Cambodia ထီၣ်ရူၢ်ထီၣ်တ့ Cambodia နၢၤဒံးဧါ, ယိၤစူးကဒီးဟီၣ်ခိၣ်လီၤ, အအံၤတၢ်တခါအံၤကမၤသးကါအံၤလီၤ. ဒီးနအၢၣ်လီၤကဒီးလၢနီၤလီၤသးစီၤပၤခွံဂၤတဂၤ တၢ်ကလုၢ်လၢ တန့ၢ်ဘၣ်လ့တက့ၢ်ဝဲ မ့ၢ်ကီၢ်ကၠီၣ်တဲၣ်လီၤဒီး ကလၢမး အကံလိ 16000 လၢနဘၣ်ဟ့ၣ် Cambodia ဒီး တမ့ၢ်တၢ်ဂ့ၤဘၣ်. ဒီးကီၢ်ခိၣ် แพทองธาร စ့ၢ်ကီးတဲဝဲတၢ်ကတိၤတဖျၢၣ်ဃီဒီးအပၢ်အဃိသတးန့ၣ် ခဲအံၤန့ၣ် တၢ်ဟူးတၢ်ဂဲၤထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤလၢ တၢ်ခူသူၣ်ဒီးလီၤဆီ တၢ်အိၣ်ဖျါဒီးလီၤဆီ တယာ်တဘၣ်လၢၤဘၣ်. အဃိသတးန့ၣ် လီၤဆီန့ၣ်လီၤဆီဆီဒီးလၢ ကီၢ်ပယီၤအဆၢဒီး လၢပယီၤဒိးတကဲးတၢ်ခါဒီး ပရူၢ်ထီၣ်ကဒီးလံ, ဖီၣ်ဝဲဒၣ်တပျၢ်ဝဲနီတဘျီဘၣ်, စံၣ်ညီၣ်ပၠးဝဲ, သၢမံၤတမံၤဒီးလၢဝၣ် အတၢ်ထံဆၢကီၢ်ဆၢ, ကီၢ်ခိၣ်ဘၣ်ဃးထံဂၤကီၢ်ဂၤကတိၤဝဲဒၣ်တမျိုး, ဒီးသုးခိၣ်သုးနၢ်တဲဝဲဒၣ် ဖါတံၢ်ထၣ်စ့ၣ် ၶံနဝၣ် မၢလီၤဝဲဒၣ်လၢဝၣ်န့ၣ် ထီၣ်ဘူးတဂ့ၤဘျီန့ၣ်, တၢ်န့ၣ်ဒၢးက့ၣ်သးလဲၤရးထီၣ်ရူၤရူၤလီၤ ဒီပုၢ်ဝဲၢ်ဧၢနီၤ. အဃိသတးန့ၣ် တၢ်စိတၢ်ကမီၤခံဒူၣ်အံၤ ကဆူလီၤသးလီၤ. ဆူတဆူလဲၣ်, ဘၣ်ဆၣ်တဆူဆူဆူကိးကိးဆူဝဲဒၣ်လၢ တၢ်ရဲၣ်တၢ်ကျဲၤဖီခိၣ်ဒံးလီၤခဲအံၤ, တၢ်ကူၣ်ထီၣ်ဖးလီၤဖီခိၣ်ဒံးလီၤ. OK နီၤ, မ့ၢ်ဝဲဒၣ်တၢ်ကစီၣ်ဒီး ဖုၣ်ကိာ်ဖိသၢခါဒီးတၢ်ပဲာ်ထံနီၤဖး, မ့မ့ၢ်လၢယတမ့ၢ်ပဲာ်ထံနီၤဖးဘၣ်ဒီး အကချ့ဒၣ်ဃီနီၤ. အဃိသတးန့ၣ် တၢ်ညီနုၢ်န့ၢ်ယၤကန့ၣ် ဒီးအဲၣ်ဒိးတဲပၠးဒီပုၢ်ဝဲၢ်လီၤ. ဒ်သိးလၢ ပှၤလၢအအိၣ်ဒီးတၢ်စိတၢ်ကမီၤမၤသကိးတၢ်ဒီးပှၤဂၤတသ့ဘၣ်န့ၣ် အိၣ်ဘၣ်တယံၤက့ဘၣ်, အိၣ်ဘၣ်တယံၤဘၣ်. ဒီးမ့ၢ်ဆါ, မ့ၢ်တကနၣ်ဃုာ်ဒီးထံဒီးကီၢ်ဘၣ်, ဒွးလၢ company အတၢ်လဲၤထီၣ်လဲၤထီအဂီၢ်, ဟီၣ်ခိၣ်လီၤမ့ၢ်လီၤမၢ်ကွံာ်တဘျီတက့ၢ်တဘျီတက့ၢ်ဒီးပှၤတူၢ်တန့ၢ်က့ဘၣ်. တၢ်အိၣ်ခံကပၤသၢကပၤ လဲၤသးဒ်န့ၣ်နီၤ. ဒ်သိးလၢယတဲလၢခီၣ်ထံးန့ၣ် အဝဲ ဖုၣ်ထါအ party န့ၣ် မ့ၢ်ဖီၣ်လီၤဘၣ်စုဒီး People's အ party လၢညါလၢမ့ၢ် move forward န့ၣ် ကလဲၤသးတမံၤ အဝဲသ့ၣ် ပကတဲဒ်လဲၣ်နီၤ, ပာ်ဝဲဒၣ်လၢပှၤဖိသၣ်အနၢနုၢ်ထံဒံး, ဖိသၣ်စၢၤသွဲၣ်သီအတၢ်ဆိကမိၣ်တတုၤဘၣ်. ပၣ်ဃုာ်ဒီးနဖိနလံၤခဲလၢာ်ဒီး ဒၣ်နဆှၢအီၤလၢကၠိလၢကီၢ် ဘၣ်မတၤလဲၣ်လဲၤဆှၢလၢကီၢ်မုၢ်နုာ်လၢယူရိၣ်တကပၤလၢအမဲရကၤ, ပှၤဖျိထီၣ်ဒီးပှၤ vision အိၣ်ဝဲဒၣ်လၢ ဟဲက့ၤကွၢ်ဃီၤဝဲဒၣ်ဒီး အတဘၣ်ဘၣ် ဘၣ်မၤဒ်န့ၣ်ဒ်န့ၣ်, အဲၣ်ဒိးဆီတလဲဝဲဒၣ်လၢ democracy ဒီး နဆှၢမၤလီၤ နဖိနလံၤသ့ၣ်, အ့ၣ်လိာ်ကျါသးကယၢ်ဃီၤအဝဲ ပှၤမၤထံရူၢ်ကီၢ်သဲးလၢသူၣ်က့သးပှၢ်ဆှၢဖိဟဲက့ၤ, ကဘၣ်တဲသကိးက့ၤတၢ်နးတချုး, အဝဲဒၣ်န့ၣ်မ့ၢ် အတၢ်မၤသးတခါလၢနံၣ်သီလါသီခဲခဲအံၤ ပကဘၣ်ခိးကွၢ်ခါဆူညါဒံး, အိၣ်တဘျုးခါဒံး, မ့မ့ၢ်လၢယိၤတၢ်ကစီၣ်ဒုး ပှၤကူၣ်ဘၣ်ကူၣ်သ့တနီၤနီၤတပျ့ၤဝဲဒုး ပှၤကနၣ်ဒုးကျၢၤသးယ့ၢ်လီၤ. ဝဲဒၣ်ဃီဒုးတၢ် ပမံၤတအိၣ်သၣ်တအိၣ်နီတမံၤဘၣ် ပနီၢ်ဆံး မ့ၢ်ဒၣ်ထံဖိကီၢ်ဖိ ဖိတဲနဲတဂၤ ပကဟဲတဲပီၢ်ပှၤအခံ ဒ်န့ၣ်တလၢဒီး ပကဘၣ်ကွၢ်လီၤ ပနီၢ်ကစၢ်သးယတဲတဘူၣ်စ့ၢ်ဘၣ်နီၤ. အိၣ်ဆူၣ်အိၣ်ချ့ နံၣ်ထီၣ်သီအတၢ်ဂံၢ်တၢ်ဘါအတၢ်အီၣ်ကုာ်အီပှဲၤ အတၢ်မၤန့ၢ်အီၣ်ကဲပူၤဒုၣ်ပူၤဒါ ကလီၤဘၣ်လၢဒီပုၢ်ဝဲၢ်ကညီဖိကိးဂၤဒဲးအလိၤ ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.